တ့ၢ်နီၤလၢ ကဲလဲၣ်. န့ၣ်လၢအယံၤဒုးမ့ၢ်ဘူးဒုး ကဲ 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 တမူတကိးလဲၣ် ကဲလံ မိၤဆိ မိၤဆိ မိၤဆိလီၤတံၢ်မး ဒီး sniper ဝဲဒီး ဝဲတူၢ်ဝဲတန့ၢ် ပှၤထံၣ်ကဲလီၤ ပှၤတဘၣ်တီၢ်သးပတီၢ်လီၤ ပှၤတဘုထံၣ်ညါ အံၤန့ၣ် ပကကၢ်လီၤနီၤ ယကၢ်လီၤမုၢ်န့ၣ် ကဒိးပာ်သုတဝီနၤဝဲ ကၢ်လီၤမုၢ်ဒိးပာ်သုတဝီ မုၢ်တကိး okay see you guys. ကဲ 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 ဝဲပမၤကဲထီၣ်မ့ၢ်ဝံၤလံ ပမၤကဲထီၣ်မုၢ်လံ ပကဃိလံလီၤ ပကဃိတၢ်မုၢ်ကီၢ်တဒုန့ၣ်လီၤ. အန့ၣ်နီၤဝဲဒ် မိၢ်န့ၢ်ဝဲဒၣ်ဒုးတမ့ၢ်ဖးန့ၢ်ဝဲ တၢ်တဝဲဒ် တၢ်ဒုးလၢ မ့ၢ်န့ၢ်လီၤလၢခါန့ၢ်ဖဲဒုးဖးနီၤ Cameraman လီၤတံၢ်မးလီၤ မုၢ်ဆဲးယၤ နခိၣ်ကိးနံၤဒဲးဒုး ဘၣ်တၢ်နခိၣ်လၢယကးလၢအံၤ ဟါ တၢ်နခိၣ်ကိးနံၤဒဲးဒုး ဘၣ်တၢ်နခိၣ်လၢ ပဖုပညၣ်ဘၣ်အံၤ နၢန့ၢ်လံလီၤ မိၤဆိဝဲ အိၣ်လၢပှၢ်ကျါကိးနံၤဒဲးတၢ် အိၣ်လၢပှၢ်ကျါကိးနံၤဒဲးလီၤ ဘၣ်ခးအီၣ်တၢ် ဟဲဖံးအီၣ်မၤအီၣ်လၢပှၢ်ကျါဒီး အိၣ်လၢပှၢ်ကျါဒီးမ့ၢ် ဃိလီၤလံလံ ဃိလီၤလံလံ ဝ့ၢ်တခါကပြုၢ်ရၣ်တၢ်တဖျါလၢၤဒီး မၤလံတပၤ ဃိလီၤလံ မုၢ်ဆဲးလီၤယဲ ပှၢ်ဖျါရှ့မးဝဲ ဘၣ်အိၣ်မ့ၢ်ယံာ်ယံာ်ဘၣ်နီၤ ဃိလံဃိလီၤဃိတၢ်ဖိ ပျးသ့ဒီးအဝဲဒၣ် တၢ်လီၢ်တၢ်ကျဲကဲ အခါမ့ၢ်ဘၣ်န့ၣ် အခါမ့ၢ်ဘၣ်လၢတၢ်ဒိးခါခဲမုၢ်ကန့ၣ်လံ ဖိနီၣ်ဂံၢ်ပျးသ့ကဲဖိ တၢ်လီၢ်ရဲအိၣ်ဒီး security camera ကနၤလီၤ မၤကဒီးနီၤ သုမ့ၢ်ဟဲဒီး ပသုဘၣ်သးအံၤ ဃိလံ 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 okay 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 ကဲ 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 တၢ်ဘျုး တၢ်ဘျုးလံ မုၢ်တကိးဟိပံ ကွၢ်ဒၣ်လၢအီၣ်တပၤ ကဲ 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 ခးဝံၤ ကၢ်လီၤလံနီၤ ယကၢ်လီၤလံနီၤ ကၢ်လီၤလံနီၤ မုၢ်တကိးကွၢ်နီၤဝဲ အန့ၣ်ဒီး ခးမုၢ်ကပျးသုဝံၤလံ အန့ၣ်လီၤဝဲ ဃၣ်ဒီးဝဲဒၣ်ဃၣ်ဒ် နဲနီၤ ဒ်န့ၣ် ငါဘၣ်ဝဲဃိလံကစၢ်နၤ special အံၤလဲၣ် န့ၣ်ဝဲ မိၤဆိဖးဒိၣ်လီၤတဘ့ၣ်ညါ ထံၣ်ပှဲၤဒုးလဲၣ် နၤနၢကိးဒုးလီၤမး ရဲအိၣ်အိၣ်ဖုလၢခါလီၤမး ဒ် ပမၤသကိးတၢ်ဖိ နီၢ်ဖဲမၤကျိး ဖဲဘိၣ်ဘှံးခါ ခးအီၣ်လံ ကၢ်အီၣ် ဃိအီၣ် ပကအီၣ်တမံၤ ဃိအီၣ်ဝဲလဲၣ် ဃိအီၣ်နီတမံၤ နဘၣ်ကးဝဲလဲၣ်န့ၣ် ဃိအီၣ်အီၣ်တမံၤ ကဲ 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 လၢ လၢ လံ လံမုၢ်ကခးဒ်န့ၣ် ကၢ်ဝံၤအီၣ်လံအံၤဒ်အံၤ လဲၤထိၣ်ဘ့ၣ် လဲၤထိၣ်ဘ့ၣ် အဝဲလၢကသူထီၣ်ညါ အအိၣ်ဃံ လံ ဘဲဆံၣ်ဒီးဘီၣ် အဝဲဒၣ်မုၢ်သၣ် ညၣ်အူထံ အီၣ်ထီၣ်ခိၣ်ဒံ ညၣ်အူထံ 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 ကဲ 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 တမူတကိး ပခိၣ်စနါလီၤတကဲဖိလီၤ လီၤလီၤစ့ၢ်ကီး ပကအီၣ်လီၤ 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 ဝ့ၢ်ရှ့မးနၤဝဲဒ် ကဲလၢဖဲနအီၣ်စီၤဝါဒ် မၤသးကံၣ်ဒ်တခီ ကွၢ်သးဘျး အပှၤ ပှၤအံၤ အပှၤအနီၢ်ဒိၣ်ယဲ အန့ၣ်နီၤ ဘၣ်ဖီၣ်န့ၢ်လၢသးနါပှၢ် တ့ဝဲသၢန့ၣ်ဘၣ် အဝဲဒၣ်ပှၤပှဲၤလီၤလံ, အါယဲၢ်မးလံဒ်ဒ်, ပြံဒုးမးနၤ, ကဲ နစးဝဲဒံး, မၤယသးမၤသးယဲလီၤ, အရီ အထံဆါလီၤဒီး, ကဲ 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 ကဲ, နမ့ၢ်ကွၢ် ပကအီၣ်မ့ၤလီၤ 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 ပကအီၣ်မ့ၤလီၤနီၤ ပကအီၣ်မ့ၤလီၤနီၤ လၢပကအီၣ်မ့ၤလီၤနီၤ, လံကၢ်နီၤ ပကအီၣ်မ့ၤလီၤနီၤ.